ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တဟါညါဒုး ဖဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒုး တမ့ၢ်ဝဲလၢထံလီၢ်ကီၢ်ပူၤတၢ်အိၣ်သးဘၣ်နီၤ, ထံလီၢ်ကီၢ်ပူၤတၢ်အိၣ်သးဒုး တၢ်ဂ့ၢ်တၢ်ကျိၤတၢ်ကစီၣ်တၢ်ဒုးတၢ်ယၤဒုးကအိၣ်ဝဲဒၣ်ဃီ ဘၣ်ဆၣ်သနာ်က့ တၢ်ဘိးဘၣ်ရၤလီၤပာ်ဖျါဝဲ လၢပကညီဖိအကျါ တၢ်ဂ့ၢ်တၢ်ကျိၤသ့ၣ်တဖၣ်တတုၤလီၤထီၣ်ဘးဒံးဝဲဘၣ်, တၢ်ဂ့ၢ်တဖၣ်တဝံၤတပာ်အဃိဒီး ပတပာ်ဖျါတၢ်နီတမံၤဒံးဘၣ်. ဒီးသနာ်က့ တၢ်အိၣ်သးတနံၤညါလၢဟံးန့ၢ်ဝဲတၢ်ကစီၣ်ခံခါအံၤ မ့ၢ်ဝဲဒၣ်ထံဂုၤကီၢ်ဂၤတၢ်ကစီၣ်, ခီပညီတၢ်ကဲထီၣ်သးန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်ဒီးကီၢ်ဆၢဖဲဝ့ၢ်မဲၢ်စီးန့ၣ် လၢပှၤကီၢ်ပယီၤဖိတဂၤတီၢ်သံဝဲသီခါတပၤ, ဒီးတၢ်ကစီၣ်ခံခါတခါလၢဃူထီၣ်သၣ်လီၤခဲအံၤ ဃူဝဲဒၣ်လၢဟီၣ်ခိၣ်ဒီဖျၢၣ်လၢပသ့ၣ်ညါဝဲဒၣ်ပှၤဒီတၢ်အဲၣ်တီခံဂၤ လၢအမ့ၢ်ဝဲဒၣ်ပှၤတမှံၤလၢအဝဲသ့ၣ်ဟး အဝဲကဲဝဲဒၣ် ပှၤဟးစၢ်ဟီၣ်ခိၣ်မ့ၢ်နီၤ, tourist ပှၤလၢအဟးသုကထံၣ်လီၤနီၤ, လၢပသ့ၣ်ညါဝဲလၢအမံၤလၢတၢ်ပိာ်မုၣ်န့ၣ်အမံၤလၢ Fernanda နီၤ, ဒီးတၢ်ပိာ်ခွါန့ၣ်အမံၤလၢ Francis မ့ၢ်နီၤ, ပှၤခံဂၤမ့ၢ်ဒၣ်ပှၤ Brazil ဖိဒီးပှၤ Spain ဖိမ့ၢ်နီၤ, အဝဲသ့ၣ်ဒီတၢ်အဲၣ်တီခံဂၤလၢအိၣ်ဒီး channel လၢ YouTube သုကထံၣ်မ့ၢ်ဂ့ၤ အဝဲအစၢ်ဟီၣ်ခိၣ်ဝဲနီတစဲးကဲးလီၤ, ဟးဝဲထံကီၢ်တဘ့ၣ်ဘၣ်တဘ့ၣ်တဘ့ၣ်တဘ့ၣ်မ့ၢ် လဲၤစၢ်တရံးဝဲဒၣ်မ့ၢ်နီၤ, အဝဲဘၣ်တၢ်မၤတရီတပါဖဲလါ March ထီၣ်ဝဲဒၣ်သီ 2024 ဘၣ်တၢ်တမျးဝဲသ့ၣ်ဒီးတၢ်မၤတရီတပါအီၤ, တၢ်မၤတရီတပါတၢ်ပိာ်မုၣ်ယံၤဝဲ 2 နၣ်ရံၣ် လၢပိာ်ခွါနွံဂၤလၢကီၢ် India အပူၤမ့ၢ်နီၤ, တၢ်ဂ့ၢ်တခါအံၤန့ၣ် အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲလၢ social media လၢအဝဲအဲၣ်ဒိးဒုးသ့ၣ်ညါဝဲ ဟီၣ်ခိၣ်ဒီဖျၢၣ်တၢ်အိၣ်သးမ့ၢ်နီၤ, လၢပဝဲတပာ်သဒၢဝဲအတၢ်မဲာ်ဆှးလၢအဘျုးတအိၣ်မ့ၢ်နီၤ, ခီနီရၤလီၤဝဲဒၣ်မ့ၢ် တဲပၠးဝဲတၢ်ဂ့ၢ်တခါအံၤ အဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ်လီၤ. ဆိကမိၣ်ဒီပုၢ်ဒီဝဲၢ်လၢဟံးဝဲထံဂုၤကီၢ်ဂၤတၢ်ကစီၣ်သ့ၣ်တဖၣ်ဒီး ကတဲပၠးဝဲတၢ်ဂ့ၢ်ဂ့ၤကဘျံးကဆှီဒိၣ်န့ၢ်ယၤန့ၣ်လီၤ. အဃိတၢ်န့ၣ် တၢ်ဂ့ၢ်ဝဲသုမ့ၢ်နုာ်လီၤကွၢ်န့ၣ် သုကထံၣ်လၢကလၤဝါကျိာ်မ့ၢ်ဂ့ၤ, ယိၤကျိာ်မ့ၢ်ဂ့ၤ, ပယီၤကျိာ်မ့ၢ်ဂ့ၤ ဟးထီၣ်ဝဲဝီလီၤမ့ၢ်နီၤ. Okay, ပကလဲၤဝဲတၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် တၢ်ကဲထီၣ်သးလၢအဝဲဒၣ်ဝ့ၢ်မဲၢ်စီး အဝဲဒၣ်ဘၣ်ဃးဝဲဒၣ်လၢပှၤလဲၤ အဝဲကီၢ်ပယီၤတဂၤလဲၤတီၢ်သံဝဲသီခါတပၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤ တဲဝဲဒၣ်မ့ၢ်နီၤ. ကီၢ်ကၠီၣ်တဲၣ်လၢအမ့ၢ်ဝဲဒၣ်တးကီၢ်ရ့ၣ်အပူၤ လၢပသ့ၣ်ညါဝဲဒၣ်ဖဲမဲၢ်စီး ဟီၣ်ကဝီၤမဲၢ်စီးကီၢ်ဆၣ်လီၤမ့ၢ်နီၤ. လၢပသ့ၣ်ညါဝဲဒၣ်ဖဲမဲၢ်စီး အဝဲဒၣ် အဝဲ ကလံၤထံးဧါနီၤ, မဲၢ်စီးအကလံၤ စိးကလံၤထံးတကပၤနီၤ, ပသ့ၣ်ညါလၢမဲာ်ကုၣ်သဝီဖဲန့ၣ်မ့ၢ်နီၤ, လၢဝ့ၢ်မဲၢ်စီးကပၤဖဲန့ၣ် ဖဲအဝဲပှၢ်လၢအဝဲပကတဲလဲၣ်လၢ တၢ်ဝံၣ်ချၢတစဲးနီၤ, သီခါဖၠၣ်တဖျၢၣ်နီၤ, အဝဲသီခါဖၠၣ်န့ၣ် ဘၣ်တၢ်ကိးမံၤလၢ မူစိဝါနီၤ, ကိးဒၣ်လၢ အဝဲ ဝၣ်မူစိဝါနီၤ, အဝဲန့ၣ်ဖၠၣ်မ့ၢ်ဧါ, အဃိန့ၣ် အဝဲဖဲဖၠၣ်ဖဲန့ၣ်န့ၣ် အဝဲဒၣ်ဖဲ အဝဲဒၣ်မဲာ်ကုၣ်သဝီကဝီၤဒ့ဃုအပူၤန့ၣ်လီၤ. ဒီးသီခါဖၠၣ်န့ၣ်နီၤ, သီခါတပၤလၢအအိၣ်ဝဲဒၣ်ဖဲန့ၣ် အဝဲအီၣ်ဖၠၣ်ဖဲန့ၣ်ဖးယံာ်လံ, ဒီးအသးနံၣ်အိၣ်ဝဲဒၣ် 62 နံၣ်မ့ၢ်နီၤ, သီခါတပၤအံၤ အဝဲမ့ၢ်ဝဲဒၣ်ပှၤအီၣ်ဖၠၣ်ဖဲန့ၣ်လီၤ. တဲဝဲဒၣ် ဖဲအဝဲသ့ၣ် ဖဲအဝဲဖၠၣ် sorry ဖဲအဝဲဖၠၣ်န့ၣ်နီၤ, အနီၢ်ကစၢ်ဒၣ်ဝဲ အဝဲအိၣ်လၢဖၠၣ်ဧိၤဒီးသီခါန့ၣ် အဝဲအိၣ်ဒၣ်ဒီးအဝဲ ပတဲလၢတၢ်ကတိၤဒီးတၢ်ထုကဖၣ်ဒၢးအိၣ်မ့ၢ်နီၤ, အကစၢ်ခါအိၣ်ဝဲ ဒ်န့ၣ်မ့ၢ်နီၤ, အဝဲဖဲအခါန့ၣ် အပူၤန့ၣ်နီၤ, အဝဲ ဘၣ်တၢ်ထံၣ်ဝဲဒၣ်လၢသ့ၣ်ညါဝဲဒၣ်အခိၣ်သၣ်ဃံန့ၣ် ဘၣ်တၢ်တီၢ်ဝဲဒၣ်မ့ၢ်နီၤ, ခိၣ်သၣ်ဃံန့ၣ် ဘၣ်တၢ်တီၢ်ဝဲဒၣ်ဒီးဘၣ်ဒိဝဲဒီတဖျၢၣ်ဒီး တဲဝဲဒၣ် ဖဲအဝဲ အခါအလီၢ်ဖဲအအိၣ်အလီၢ်န့ၣ်လီၤမ့ၢ်နီၤ, ဖဲတၢ် အဝဲဖဲန့ၣ်န့ၣ်နီၤ, အဝဲတၢ်သ့ၣ်ညါလၢဘၣ်တၢ်မၤသံအီၤ ဒီးတၢ်သမံသမိးဝဲဒၣ်ဖဲန့ၣ် အဝဲ ဘၣ်တၢ်မၤသံအီၤ ခိၣ်သၣ်ဃံဘၣ်ဒိဝဲဒၣ်ဒီတဖျၢၣ်လၢာ်န့ၣ်လီၤ. တဲဝဲဒၣ် သီခါတပၤအံၤနီၤ, အခိၣ်သၣ်ဃံဘၣ်ဒိ အပူၤလီၢ်အိၣ်ဝဲဒီးဒိၣ်မုၢ်မုၢ် လီၤဂာ်ဒ်သိးပှၤတီၢ်အဝဲအလီၢ်န့ၣ်လီၤ. တဲဝဲဒၣ် ဒီးပှၤ ဒီး ဘၣ်တၢ်ဃိထံဝဲဒၣ်နီၤ, ဘၣ်တၢ်ဃိထံဝဲဒၣ်နီၤ, ဘၣ်ဃးလၢ တၢ်သံဝဲဒၣ်ဖဲအနီၢ်ကစၢ်ဒၢးခါအံၤန့ၣ် တဲဝဲဒၣ် အဝဲလီၤဃံၢ်သံဝဲဖဲအဝဲအခါပူၤန့ၣ်လီၤ. ဖဲဖၠၣ်ပူၤ ဒီးအဝဲဒၢးကူန့ၣ်လီၤ. ဘၣ်မနုၤအဃိလၢတၢ်သံကဲထီၣ်သးဒီးအီၤလဲၣ်မ့ၢ်နီၤ, ဒီးတၢ်ပှၤလီၤဂာ်ဒ်သိးလၢပှၤတီၢ်ဝဲတဲဝဲဒ်န့ၣ်, ဒီးဖဲတၢ်ကဲထီၣ်သးအံၤန့ၣ် ပၢၤကီၢ်တဖၣ်ဃိထံဝဲဒၣ်ဒီး တဟဲဃိထံဝဲဒၣ်မ့ၢ် ခီပညီပၢၤကီၢ်သ့ၣ်တဖၣ်ဟဲဝဲဒၣ် ဟဲဝဲဒၣ်ဒီး တဲဝဲဒၣ် ဃိထံဝဲဒၣ်အခါန့ၣ် ပာ်သတံးဝဲဒၣ်တၢ်ဂ့ၢ်န့ၣ် သီခါန့ၣ် အ phone န့ၣ်တအိၣ်ဘၣ်. ခီပညီအ cell phone လၢအသူဝဲတဖျၢၣ်န့ၣ်မ့ၢ်နီၤ, အကစၢ်လၢအစုလိၤတအိၣ်ဘၣ်. ဒီးခံမံၤတမံၤန့ၣ် တဲဝဲဒၣ်လၢ အဝဲဒၣ် အဝဲ phone တအိၣ်ဘၣ် ဒီးလၢသီခါဖၠၣ်ပူၤနာ်က့သ့ၣ်ဂ့ၤန့ၣ် အဝဲကဒီးပှဲၤစ့သ့ၣ်တဖၣ်န့ၣ် လီၤမၢ်ဝဲ, စ့သ့ၣ်တဖၣ်ဒီးလီၤမၢ်စ့ၢ်ကီးလီၤ. ဒီးကိးဝဲဒၣ်လၢပယီၤကိးဝဲ အဆောင် မ့ၢ်နီၤ, အဆောင် န့ၣ် မ့ၢ်ဟံးခီပညီန့ၣ် သ့ခံမံၤသၢမံၤဧါ, နဟံးလၢတၢ်သူၣ်ထီၣ်သ့ၣ်သ့, နဟံးလၢယၣ်သ့ၣ်သ့, နဟံးလၢအဝဲဒၣ်ခီပညီတၢ်ဟ့ၣ် အဝဲတၢ်ဘိၣ်ဟ့ၣ်ကနၢၤသ့ၣ်သ့လီၤမ့ၢ်နီၤ, တဝ့ထိစၢ်လ့အံၣ်ဆၣ်ငၣ်သးစီမ့ၢ်နီၤ, ပယီၤန့ၣ် အကွဲးလံန့ၣ် အခီပညီတဟဲပၢၢ်ထီၣ်ဘၣ်, အခီပညီန့ၣ် ယံာ်ထီၣ်သး ဖးထီၣ်မး ဖးထီၣ်မး ယံာ်ထီၣ်သး ပကတဲမးလၢ ဒ်သိးကတီၤပှဲၤဒၢးသ့ၣ်သ့လီၤမ့ၢ်နီၤ, ဒီပှဲၤတကိးလၢကတီၤပှဲၤ အစီၤဒၢဘၣ်န့ၣ် အဝဲက့ၤကၠီၤဝဲဒၣ် လီၤမၢ်မ့ၢ် ခီပညီပှၤဟဲမၤဘူၣ်ဒၣ် အဒၢသ့ၣ်တဖၣ်န့ၣ် ကဒီးကတီၤပှဲၤဘၣ်န့ၣ် လီၤမၢ်ဝဲစ့ၢ်ကီး 12 ဖျၢၣ်, နမ့ၢ်မၤလၢအစီၤလၢတၢ်သူၣ်ထီၣ်ဒ်သိးလၢ အဝဲ ကဒီးဟံၣ်ဒွဲဘၣ်န့ၣ် စံၣ်ယီၤန့ၢ်ဝဲလၢ 12 ဖျၢၣ်မ့ၢ်ဧါ, အခီပညီဒ်သိးလီၤ လဲၤကွဲးလံန့ၣ်မ့ၢ် အဖျါန့ၣ်န့ၣ်, ဒီးလီၤမၢ်ဝဲဒၣ်ဖဲန့ၣ် 12 ဖျၢၣ်စ့ၢ်ကီးဒီး တၢ်သ့ၣ်ညါဝဲလၢစ့န့ၣ် လၢတၢ်ပာ်ဝဲဒၣ်လၢတၢ်ချၢသ့ၣ်တဖၣ်ဒ်သိး ဖၠၣ်ပူၤန့ၣ် နမ့ၢ်လဲၤန့ၣ်ထံၣ်လီၤမ့ၢ်နီၤ, ဒီးအစ့မၤဘူၣ်အလီၢ်မ့ၢ်ဂ့ၤ, ပှၤလၢအိၣ်ဝဲဖၠၣ်သ့ၣ်တဖၣ်နီၤ ကၢ်ဒီးကစၢ်ကျီ ယိၤတူၢ်မဲာ်ညါမ့ၢ်ဂ့ၤ ပာ်လီၤအဝဲစ့မၤဘူၣ်မ့ၢ်ဂ့ၤ ပှၤတရံးထီၣ်ဝဲဒၣ်စ့မၤဘူၣ်မ့ၢ်ဂ့ၤ, ဒီးအဝဲဒၣ်ပကတဲလဲၣ် ကယၢတၢ်ကယၢလီၤလၢကၢ်ဒီးကထ့ၣ်ပှၤမၤကထ့ၣ်ပှဲၤ ကယၢလိၤသ့ၣ်တဖၣ်န့ၣ်မ့ၢ်နီၤ, ဖဲန့ၣ်အဝဲစ့သ့ၣ်တဖၣ်မ့ၢ်လီၤမၢ်တဲဝဲဒၣ်မ့ၢ်ဒ်န့ၣ် ဒီးဖဲန့ၣ်ဝံၤအခါန့ၣ် တဲဝဲဒၣ်မ့ၢ်နီၤ ဖဲသီခါ အဝဲအဖၠၣ်ပူၤအဒၢးအကပၤနီၤ ခီပညီအဖၠၣ်တဖျၢၣ်အီၤတမ့ၢ်ဖၠၣ်လၢ အဝဲအိၣ်ခံကထၢသၢဝဲ ကဲဖၠၣ်တကထၢဃီညါလီၤ. အဝဲဘၣ်တၢ်တ့အီၤလၢဟီၣ်ခိၣ်လိၤတကထၢန့ၣ် အိၣ်ဒီးခါဘျီဘျီန့ၣ်, ဒီးဖဲန့ၣ်အခါကပၤန့ၣ် တဲဝဲဒၣ်အိၣ်ဒီးအဝဲတပှဲတပၤ တပှဲတပၤဒီးအဝဲဒၣ်ပှၤနီၣ်န့ၢ်သီခါကါစ့ၢ်ကီး ဖဲဖၠၣ်ကရၢၢ်န့ၣ် အိၣ်တဂၤစ့ၢ်ကီး ဖဲန့ၣ် အဝဲသ့ၣ် ဒၢးခါကပၤဖဲန့ၣ် အိၣ်ဒီး CCTV တခါမ့ၢ်နီၤ, ခီပညီန့ၣ် ပှၤပာ်ဝဲ security camera ဖဲန့ၣ်တခါ, ဒီးဖဲန့ၣ်အခါန့ၣ် ပၢၤကီၢ်ဃိသမံသမိးဝဲဒၣ်အခါအံၤန့ၣ် ဃုကွၢ်ဝဲဒီးထံၣ်န့ၢ်ဝဲဒၣ်ပှၤတဂၤလၢ အဟဲတီၣ်သံသီခါအံၤမ့ၢ်နီၤ, ဒီးဖဲတၢ်ဃိထံၣ် CCTV အခါန့ၣ်နီၤ ပှၤတဂၤအံၤန့ၣ် ဘၣ်တၢ်လူၤဖီၣ်အီၤချုးဝဲဒၣ်ဖဲလါမး 4 သီ မုၢ်ဃ့ၢ်လီၤ 1 နၣ်ရံၣ် 2024 အနံၤ, တၢ်လီၢ်န့ၣ်မ့ၢ်ဝဲဒၣ်ဖဲဝ့ၢ်မဲၢ်စီးနီၤ, အဝဲဒၣ် အဝဲဝ့ၢ်မဲၢ်စီး ဖဲပသ့ၣ်ညါဝဲဒၣ်လၢ UN အရူအလီၢ်ခံ ပှၤငါအိၣ်ဝဲဒၣ် apartment ဖဲန့ၣ်, ဒီးပှၤတဂၤအံၤအမံၤလၢ ဝင်းကျော်ဘို, မောင်ဝင်းကျော်ဘို, အသးနံၣ်အိၣ်န့ၣ် အိၣ် 32 နံၣ်တဲဝဲဒၣ်မ့ၢ်နီၤ, ဒီးဘၣ်တၢ်လဲၤဖီၣ်ချုးအီၤ ခီဖျိလၢပှၤထံၣ်အီၤလၢ အဝဲ CCTV အဃိန့ၣ်လီၤ. အဝဲဖဲန့ၣ်ဒီး အဝဲတဲဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤလၢအဝဲအီလီၤနီၤ လဲၤတီၣ်သီခါန့ၣ် တဲဝဲဒၣ်ဒ်အံၤနီၤ, အဝဲန့ၣ်အမါဒၢထီၣ်မ့ၢ်နီၤ, အမါဒၢထီၣ်လီၤဒ်န့ၣ် တဲဝဲဒၣ်အဝဲလိၣ်ဘၣ်စ့ အဝဲလိၣ်ဘၣ်စ့ဒီး အဝဲလဲၤဃ့ဝဲဒၣ်သီခါစ့မ့ၢ်နီၤ, ခီပညီသီခါဖၠၣ်လၢန့ၣ် အဝဲလဲၤမးမးလီၤ. အဝဲလဲၤရ့ဒီးသီခါဖဲန့ၣ် လဲၤဟးဖဲန့ၣ် လဲၤမးမး လဲၤဃ့သီခါစ့မးမးလီၤ. ဒီးသီခါန့ၣ်ဟ့ၣ်အီၤမးမးစ့ၢ်ကီးလီၤမ့ၢ်နီၤ. ဒီးတၢ်တဘျီအံၤ အဝဲလဲၤဃ့စ့ တဲဝဲဒၣ်လဲၤဃ့ဝဲဒၣ်လီၤဒ်န့ၣ် ဘၣ်ဒီးယဆိကမိၣ်န့ၣ် လၢအတၢ်ကူၣ်န့ၣ် ဒ်သိးအဝဲတၢ်ကွဲးအသိးန့ၣ် အဝဲလဲၤတခီန့ၣ် အတၢ်ကူၣ်န့ၣ်အိၣ်ခံထံၣ်လီၤ. ဃ့မ့ၢ်တန့ၢ်ဒုး အဝဲကယါသီခါန့ၣ် လီၤတံၢ်လံ အဝဲတၢ်ပာ်သးဒ်န့ၣ် အဝဲဟဲကၠီၤပၤဒီးအိၣ်တလိၣ်မ့ၢ်နီၤ, အဝဲလၢၢ်တဖျၢၣ် ဟဲကၠီၤဝဲဒၣ်ဒီးအိၣ်လၢၢ်တဖျၢၣ် sorry အိၣ်မ့ၢ်ဟဲကၠီၤဝဲဒီးလၢၢ်တဖျၢၣ်, ဒီးအဝဲပာ်ဝဲဖဲဖၠၣ်နၢၣ်ထံးဃဲကနၤလီၤ. ဖဲတချုးသီခါ ဖၠၣ်နၢၣ်ထံးဝဲလၢတချုးသီခါ ခါအကပၤန့ၣ် အဝဲပာ်ဝဲလၢၢ်ဖဲန့ၣ်, ဒီးအဝဲလဲၤလီၤလီၤ အဝဲဃ့ဝဲစ့မ့ၢ်နီၤ, ဃ့ဝဲဒၣ်စ့ယိၤနွံပီၢ်တဲဝဲဒၣ်, ဒီးသီခါတဲအီၤသးဒုးသးစ့ဒုးအိၣ်စ့ၢ်ကီးဘၣ်မ့ၢ်နီၤ, တၢ်သီခါဒုး အစ့ဒုးကအိၣ်အိၣ်တၢ်မၤဘူၣ်စ့န့ၣ်မ့ၢ်ဧါ, ကအိၣ်ဝဲဒၣ်တၢ်မၤဘူၣ်စ့ဒီး အဝဲတၢ်လၢကဘၣ်ပှ့ၤဝဲလၢဖၠၣ်မ့ၢ်ဂ့ၤ တၢ်လိၣ်မ့ၢ်ဂ့ၤနီၤ, တၢ်ဘူၣ်တၢ်ပှဲၤသ့ၣ်တဖၣ်န့ၣ်ဒုး မ့ၢ်အိၣ်ဒီးမၤဘူၣ်ဝဲ, မ့ၢ်ပှၤလဲၤမၤဘူၣ်ဝဲဒီး မ့ၢ်အိၣ်ဒီးက့မၤဘူၣ်ဝဲန့ၣ်, ပှၤလဲၤမၤဘူၣ်ဝဲမ့ၢ်တအိၣ်ဝဲဒီး စ့ကအိၣ်ယံၤဘၣ်နီၤ, တၢ်ဖၠၣ်န့ၣ် ယအိၣ်ဘၣ်ယံၤလီၤမ့ၢ်နီၤ, ဘၣ်မနုၤဃိလဲၣ်ဒီး မ့ၢ်မၤဘူၣ်မၤပှဲၤဘျီဘျီန့ၣ် လဲၤဘူၣ်လဲၤစ့ဒီဒူၣ်ယံၤလီၤ, နဘၣ်ပှ့ၤတၢ်အီၣ်တၢ်အီ နကဘၣ်တူၢ်လိာ်ခီၣ်ဆၢ နဘၣ်ဖံးဝဲဒၣ် သီမုၢ်သီခါလၢအဂၤ ဒ်သိးလၢတၢ်အိၣ်ဖှိၣ်ဖိယံၤလီၤနီၤ, တၢ်အိၣ်ဖှိၣ်နာ်က့ ခရံာ်ဖိတၢ်အိၣ်ဖှိၣ်နာ်က့ဒ်န့ၣ်လီၤ, သရိာ်တၢ်မၤဘူၣ်စ့သ့ၣ်တဖၣ်နာ်က့ဒီး မ့ၢ်ဘၣ်တၢ်သူအီၤလၢတၢ်ဘူၣ်လၢပှဲၤဒီး အဝဲန့ၣ် တၢ်အိၣ်ဖှိၣ်သရၣ်နာ်က့သ့ၣ် တမ့ၢ်လၢအစ့ကျိၣ်စ့အိၣ်ဘၣ် အိၣ်ဒၣ်တၢ်မၤဘူၣ်လၢပှၤလဲၤမၤဘူၣ်အီၤဒီး အဝဲဒၣ်ဖဲအိၣ်ဒီးအီၤယဲန့ၣ်လီၤမ့ၢ်နီၤ, သီခါနာ်က့ဒ်န့ၣ်စ့ၢ်ကီးလီၤ. ဒီးအဝဲ သီခါလၢယိၤတီဘၣ်လီၤမ့ၢ်နီၤ, ဒီးသရိာ်သရၣ်လၢယိၤတီတဲဒ်န့ၣ်မ့ၢ်နီၤ, မ့မ့ၢ်တယိၤတီဘၣ်ဒီး အဝဲယုၢ်တံၢ်ဖးန့ၣ်လီၤ မၤတဂ့ၤ တဲအလိၤလိၤယဲန့ၣ်, အဝဲဒီးလဲၤဝဲဒၣ်လဲၤဃ့ဝဲယဲန့ၣ်, လဲၤဃ့ဝဲလီၤဒီး လဲၤဃ့ဝဲလီၤသီခါန့ၣ် တဲအီၤသးစ့တအိၣ်ဘၣ်မ့ၢ်နီၤ, သးကဟ့ၣ်နၤဒ်သိးလၢညါန့ၣ် သးဟ့ၣ်နၤတန့ၢ်ဘၣ်နီၤ, တဲဝဲဒၣ်အခီပညီန့ၣ် သီခါန့ၣ် စ့ဒုးကအိၣ်ဒုးကအိၣ်မ့ၢ်နီၤ, ကအိၣ်ဝဲဒၣ်လၢတၢ်သူတၢ်စွဲအဂီၢ်လၢဖၠၣ်ယဲန့ၣ်မ့ၢ် အခီပညီဒ်န့ၣ်, ဒီးအဝဲပှံၢ်ထီၣ်သီခါဒီးနီၤ, အဝဲပှံၢ်ထီၣ်သီခါလီၤ အဝဲယါဝဲသီခါခိၣ်သၣ်ဃံဒီးလၢၢ်န့ၣ်, တီၢ်ဝဲဒၣ်ဒီးလၢၢ်န့ၣ် ယဲၢ်ထံၣ်မ့ၢ် ထံးဝဲဒီးလၢၢ်န့ၣ် ယဲၢ်ထံၣ်ဒီးသီခါန့ၣ်သံလီၤဘၣ်ဒီးသီခါန့ၣ်သံလီၤဒ်န့ၣ်နီၤ, ဖဲန့ၣ်န့ၣ် အဝဲဟံးန့ၢ်ဝဲဒၣ်ကယဲၢ်မဲာ်သီခါအ phone ဒီးအဝဲစံၣ်ကၠီၤဝဲ ဒီးဟးလူၤမှံဝဲဒၣ်ဖဲအဝဲသီခါအဒၢးခါဝံၤန့ၣ် တၢ်လၢအအိၣ်မ့ၢ်ဂ့ၤ ကဒီးပှဲၤတၢ်ဖိတၢ်လံၤမ့ၢ်ဂ့ၤန့ၣ်, အဝဲစံၣ်ကၠီၤဝဲဒၣ်ဒီးစ့န့ၣ်, အဝဲခဲလၢာ်ခဲဆ့န့ၣ် 35,000 ပီၢ်ဘးမ့ၢ်နီၤ, 35,000 ပီၢ်ဖၠၣ်ဖျၢၣ် 35,000 ပီၢ်ဘးလီၤန့ၣ် ဆိကမိၣ်ကအိၣ်ဝဲစ့မၤဘူၣ်သ့ၣ်တဖၣ်လီၤမ့ၢ်နီၤ, အဃိန့ၣ်, ဒီးအဝဲစံၣ်ကၠီၤဝဲဒၣ်န့ၣ်လီၤ, ဒီးအဝဲအၢၣ်လီၤတူၢ်လိာ်ဝဲဒၣ်လၢအအီလီၤမၤမၤဝဲဒၣ်မ့ၢ်နီၤ, ဒီးတၢ်ဂ့ၢ်ဝဲအံၤန့ၣ် အဝဲပှၤတဂၤလၢအမံၤမ့ၢ်ဝဲဒၣ် မောင်ဝင်းကျော်ဘို တဂၤအံၤန့ၣ် အဝဲန့ၣ်မ့ၢ်ပှၤလၢဒိၣ်ထီၣ်တ့ၢ်ဝဲဖဲကီၢ်စဲၣ်ဝဲလီၤ. ဒီးကတိၤယိၤစ့ၢ်ကီး ဘျဲးဒိၣ်မးန့ၣ်လီၤ. အဝဲကၠီၣ်တဲၣ်ပၢၤကီၢ်သံကွၢ်ဝဲ, ဒီးကၠီၣ်တဲၣ်ပၢၤကီၢ်လၢအသမံသမိးတၢ်တဂၤန့ၣ် ဘၣ်တၢ်ကိးအမံၤလၢအဝဲဒၣ်ဖဲဝ့ၢ်မဲၢ်စီးပၢၤကီၢ်ခိၣ်တဂၤန့ၣ် အမံၤန့ၣ်အိၣ်ယၤလၢမုၢ်ကီး အမံၤဘၣ်ယၤလၢကီၢ်လၤကျိာ်ဝဲနီၤ, အမံၤတၢ်လီၤဂာ်နီၢ်ဆါလၢယိၤကျိာ်နီၢ်ဆါတဂၤအံၤ, အမံၤအိၣ်တခါ ယကွဲးနီၣ်အမံၤဒီးလဲၤကြည့်ပါလီၤ. ဘၣ်ယၤ အမံၤလၢ အဝဲကိးတၢ်အမံၤလၢ စမလ့ၣ် အကမိၣ်နီၤ, အဝဲ စမလ့ၣ် အကမိၣ်နီၤ, အမံၤန့ၣ် စမလ့ၣ် အကမိၣ် အမံၤန့ၣ်, အဝဲအမံၤယါန့ၣ် အပၢၤကီၢ်ခိၣ်တဂၤတဲဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤမ့ၢ်နီၤ, ဒီးတၢ်ဂ့ၢ်အီၤဒ်န့ၣ် အဝဲတီၢ်သံသီခါဒ်န့ၣ် အဝဲတီၢ်သံဝဲဒၣ်လၢလါ March ထီၣ် 1 သီ 2024 နံၣ်, ဒီးဘၣ်တၢ်ဖီၣ်ချုးက့ၤအီၤလၢလါမး 4 သီ 2024 နံၣ် ဘၣ်ဆၣ်သနာ်က့ တၢ်ကစဲးသံကွၢ်က့ၤဒီးတၢ်ဂ့ၢ်တၢ်ကျိၤအံၤဒီးကဟဲဒီးခါဆူညါဒ်လဲၣ်ပတသ့ၣ်ညါဘၣ်နီၤ. အဝဲန့ၣ်လၢအဝဲတၢ်ဖံးတၢ်မၤဒ်အံၤအဖီခိၣ်န့ၣ်နီၤ ခီပညီန့ၣ် အဝဲ လၢကဲထီၣ်ဝဲဒၣ်ပှၤအါဂၤတၢ်ကီတၢ်ခဲသ့ဒီပုၢ်ဒီဝဲၢ်မ့ၢ်နီၤ. ခီပညီခဲကီၢ်ပယီၤသုသ့ၣ်ညါလီၤမ့ၢ်တၢ်တမုာ်တယုၢ်ဘၣ်ဆၢကတီၢ်အံၤန့ၣ် ကလုာ်အါဒူၣ်မ့ၢ်ဂ့ၤ ဘၣ်ကွၢ်ဆၢၣ်မဲာ်လီၤဆီဒၣ်တၢ်လၢ ဝ့ၢ်မဲၢ်စီး ဟီၣ်ကဝီၤန့ၣ်ဒုး ပကတဲကၠိဝါတး အဝဲကၠိဝါတးတၢ်လီၢ်မ့ၢ်ဂ့ၤမ့ၢ်နီၤ, ကဒီးတီဘိမဲၢ်လးမ့ၢ်ဂ့ၤ တီဘိမဲၢ်ရမၣ်မ့ၢ်ဂ့ၤ ဒီးကဒီးအၣ်ဖၢတၢ်လီၢ်ကဝီၤဒ်သိး ဖူအူဖရၣ်တၢ်ပၢ်တၢ်လီၢ်ပၢ်န့ၣ်မ့ၢ်နီၤ. အဝဲတၢ်လၢဘၣ်ကွၢ်ဆၢၣ်မဲာ်ဆိကတၢၢ်န့ၣ် မ့ၢ်ဒၣ်ပှၤကညီဖိလီၤနီၤ ကီၢ်ဆၢဟီၣ်ကဝီၤသ့ၣ်တဖၣ်န့ၣ် အဃိန့ၣ် အဝဲလၢအတၢ်မၤဒ်အံၤအဃိန့ၣ် လၢအဝဲတၢ်မၤဒ်န့ၣ် ကဲထီၣ်ဝဲဒၣ်ပှၤလၢအိၣ်လၢကီၢ်လါပူၤတဖၣ်န့ၣ်မ့ၢ်နီၤ တၢ်ကီတၢ်ခဲလၢအဂီၢ်လၢခဲခါဆူညါ တၢ်သးမံတအိၣ်လၢပှၤတဝီဖိစ့ၢ်ကီးဘၣ်မ့ၢ်နီၤ ခီပညီန့ၣ် လၢယိၤဖိ ယိၤတဝီဖိသ့ၣ်တဖၣ်စ့ၢ်ကီးန့ၣ် ပမ့ၢ်က့ၤကွၢ်ဒ် လၢနဘၣ်ဖှီၣ်ဘၣ်နးလံအဆၢကတီၢ်န့ၣ် နပှၤမၤသးဒ်အံၤန့ၣ် ကဲထီၣ်ဝဲတၢ်တံာ်တာ်လၢပှၤဂၤအဂီၢ်မ့ၢ်နီၤ. အဃိတၢ်န့ၣ် တၢ်နာ်တခါစ့ၢ်ကီး တၢ်ဒ်အံၤဒ်န့ၣ် အဝဲ တၢ်တမံၤမ့ၢ်နီၤ ပကတဲဒီး ဘၣ်ဒီးဝဲ ကဃုဖံးဃုမၤ မ့ၢ်ဃုဖံးဃုမၤတမုာ်ဘၣ်ဟီ ဃုဖံးဃုမၤတဘၣ်ဘၣ်ဟီဧါ, မ့တမ့ၢ်တခီဒီး လဲၤဃ့ညီနုၢ်စ့ဖဲန့ၣ်ဟီဧါ, လဲၤဃ့ညီနုၢ်ဒီးဃ့ဝဲတန့ၢ်ဘၣ်ဒီး တီၢ်သံဝဲလိၤလိၤန့ၣ်လီၤ. စ့နွံပီၢ်ဒီးလဲၤလီၤဒီးအဝဲ အမါဒီးကစၢ်ဒီးကဘၣ်လဲၤအိၣ်ဝဲလၢဃိာ်ပူၤဒီး လူၤသးမုၣ်ဒီး နသ့ၣ်ညါတၢ်လီၤမ့ၢ်နီၤ တၢ်လၢဟီၣ်ခိၣ်ချၢအံၤ ငွေနာ်မးတယါနၤအံၤမ့ၢ်နီၤ, ငွေနာ်မးတယါနၤအံၤမ့ၢ်နီၤ တၢ်မ့ၢ် ငွေနာ်ပေမဲ့ အသက်မ့ၢ်ရှည်ဘူးမ့ၢ်နီၤ အဝဲခီပညီန့ၣ် စ့နၢၤမးဒီးနနၢၤတၢ်မိၢ်လီၤ. စ့နၢၤဖဲလဲၣ်နနၢၤနာ်က့ နကပှ့ၤထီၣ်နသးသမူန့ၣ်တညီဘၣ်နီၤ. အဃိတၢ်န့ၣ် အဝဲတၢ်ဂ့ၢ်ဒီးကစၢ်န့ၣ်လီၤ. ပကလဲၤကဒီးတၢ်ကစီၣ်ခံဂၤတခါဒီပုၢ်ဒီဝဲၢ် တၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးလၢ tourist ခံဂၤ အတၢ်ဂ့ၢ်တၢ်ကျိၤတခါန့ၣ် ဟူထီၣ်လၢဟီၣ်ခိၣ်ဒီဖျၢၣ်မ့ၢ်နီၤ. အဝဲမ့ၢ်စ့ၢ်ကီးဝဲဒၣ်တၢ်ဟးကသုၣ်ကသီတၢ်ပလီၢ်သးတခါလၢပဘၣ်ဟးအိၣ်ဒီးတၢ်ပလီၢ်သးမ့ၢ်နီၤ. တၢ်လၢဟီၣ်ခိၣ်ချၢအံၤန့ၣ် ပှၤဂ့ၤအိၣ်ဒီးပှၤအၢအိၣ်န့ၣ် အိၣ်ဖဲပကပၤသ့လီၤ ပပာ်သူၣ်ပာ်သး အဝဲပ မ့ၢ်ဘၣ်ကြၢးပာ်သူၣ်ပာ်သးစ့ၢ်ကီးမ့ၢ်နီၤ ဒ်န့ၣ်မ့ၢ်နီၤ. တၢ်ဂ့ၢ်န့ၣ်ကဲထီၣ်သးဒ်အံၤမ့ၢ်နီၤ တၢ်ကစီၣ်န့ၣ်ဟဲလီၤဝဲဒၣ်ဒီဒူၣ် တဘၣ်ဆၣ်သနာ်က့ တၢ်ကစီၣ်ခဲတခါန့ၣ် ယဟံးန့ၢ်က့ၤဝဲဒၣ်လၢအဝဲကဲဝဲဒၣ် အဝဲ Misamaq အတၢ်ကွဲးလီၤမ့ၢ်နီၤ. သနာ်က့ယကွၢ်လၢ news တၢ်ကစီၣ်လၢကီၢ်ချၢမ့ၢ်ဂ့ၤန့ၣ် ဟဲလီၤအိၣ် သုမ့ၢ်နုာ်လီၤကွၢ်လၢ channel ပူၤန့ၣ် လၢတၢ်ဂီၤမူပူၤန့ၣ်မ့ၢ်နီၤ. အဝဲ သုမ့ၢ်ဘၣ်သးကွၢ်ဟီဒ်န့ၣ် သုနုာ်လီၤကွၢ်ဝဲကိးဒၣ် Antena, Antena Spain တၢ်ကစီၣ် အဝဲ channel 3 န့ၣ် ဖဲဖဲန့ၣ် သုကထံၣ်ဝဲန့ၣ်မ့ၢ်နီၤ. ကိးလၢ ANTENA number 3 န့ၣ် ဖဲန့ၣ်သုကထံၣ်ဝဲအတဲပၠးလီၤတၢ်ဂ့ၢ်တၢ်ကျိၤဖဲန့ၣ်မ့ၢ်နီၤ. တၢ်ဂ့ၢ်န့ၣ်ကဲထီၣ်သးဒ် ပှၤဒီတၢ်အဲၣ်တီခံဂၤနီၤ အဝဲသ့ၣ် ဟးဆှၣ်ဝဲဒၣ်ဟီၣ်ခိၣ်ဒီးစဲးကဲး ခီပညီန့ၣ် အဝဲဟးဝဲထံကီၢ်တဘ့ၣ်ဘၣ်တဘ့ၣ်ဒီးစဲးကဲးနီၤ ကဲဝဲဒၣ်လၢ ကမ္ဘာပတ်ခရီးစဉ် စဲးကဲးန့ၣ် ကမ္ဘာပတ်ခရီးစဉ် ပယီၤတဲဝဲပှၤလဲၤဒၣ်လၢ tourist လၢအလဲၤဒၣ်လၢစဲးကဲးနီၤ. အဝဲသ့ၣ်လဲၤတုၤဖဲကီၢ် India နီၤ ကီၢ် India နီၤ ပှၤ India မၤတရီတပါ ဝဲ ပှၤဒီတၢ်အဲၣ်တီခံဂၤအံၤနီၤ တဲဝဲဒၣ်လၢအတၢ်အဲၣ်တီခွါမဲာ်ညါလိၤလိၤ ဖဲန့ၣ်နီၤ တၢ်ဂ့ၢ်န့ၣ်ဘၣ်တၢ်စးထီၣ်မၤ တၢ်ဂ့ၢ်န့ၣ်ကဲထီၣ်သးဖဲ လါမး 1 သီစ့ၢ်ကီးလီၤ. 2024 နီၤ လၢကီၢ် India မုၢ်ထီၣ်တကပၤနီၤ လၢကီၢ်ဆၣ်လၢအမ့ၢ်ဝဲဒၣ်ကိးဒၣ်လၢ Jammu နီၤ ကီၢ်ဆၣ် Jammu လၢ ကီၢ် India အကျဲဆူကလဲၤဆူနံၤပီတကပၤန့ၣ် တဲဝဲဒၣ်ဖဲန့ၣ်မ့ၢ်နီၤ. ဖဲဝဲန့ၣ်န့ၣ်နီၤ ပှၤပိာ်ခွါနွံဂၤန့ၣ်နီၤ အဝဲ မၤတရီတပါဝဲဒၣ် tourist အပှၤတမှံၤခံဂၤအံၤန့ၣ်လီၤ တဲဝဲဒၣ်မ့ၢ်နီၤ. ပှၤနွံဂၤအံၤန့ၣ်နီၤ အဝဲတၢ်ကဲထီၣ်သးဒီးပှၤခံဂၤန့ၣ် ဖဲအဝဲဒၣ် တၢ်ကဲထီၣ်သးတချုးကဲထီၣ်သးဘၣ်ခါန့ၣ် တၢ်ဂ့ၢ်ခိၣ်တီန့ၣ် ကွဲးဝဲလၢမၤတရီတပါဝဲဒၣ် tourist ခံဂၤအံၤ မၤတရီတပါဝဲဒၣ်အပိာ်မုၣ်တဂၤန့ၣ် တီတီတၢ်အဲၣ်တီမဲာ်ညါန့ၣ် ယံာ်ဝဲဒၣ် 2 နၣ်ရံၣ်အတီၢ်ပူၤန့ၣ်လီၤ. မၤဆါသးဝဲဒ်န့ၣ်မ့ၢ်နီၤ. ဒီးပှၤထံဂုၤကီၢ်ဂၤလၢအမ့ၢ်ဝဲဒၣ် Spain ဒီး Brazil နီၤ အထံဖိကီၢ်ဖိခံဂၤလၢအဝဲသ့ၣ်ဒီတၢ်အဲၣ်တီခံဂၤအံၤ လၢအပိာ်ခွါလၢအမံၤမ့ၢ်ဝဲဒၣ် ကိးဒၣ်လၢ Vincent နီၤ Vincent နီၤ Vincent ဒီးအတၢ်ပိာ်မုၣ်န့ၣ်အမံၤလၢ Fernanda နီၤ Fernanda, sorry, Fernanda တၢ်ပိာ်မုၣ်န့ၣ်အမံၤလၢ Fernanda အဝဲသ့ၣ်ဒီတၢ်အဲၣ်တီခံဂၤ တၢ်ပိာ်ခွါန့ၣ် သးနံၣ်အိၣ် 60 နံၣ် ဒီးအတၢ်အဲၣ်တီမုၣ်န့ၣ် အိၣ်ဝဲဒၣ် 31 နံၣ် ပှၤထံဂုၤကီၢ်ဂၤလၢကီၢ်ချၢဘၣ်ဒီးသုသ့ၣ်ညါတၢ်လီၤမ့ၢ်နီၤ. ပှၤလၢဟဲအိၣ်ဘၣ်လၢကီၢ်မုၢ်နုာ်ဒီးကီၢ်လီၤဝါဒီး အဝဲသ့ၣ်သးပှၢ်ဘျဲတကဲဘျဲတကီၢ်လီၤဖိလီၤဖးဝံၤမးလၢဘူးကသံမး အဝဲသ့ၣ်န့ၣ်မုာ်ဂ့ၤလၢ ပာ်အံၤတၢ်အဲၣ်တီယၤန့ၣ် အိၣ်ကလီၤဝါန့ၣ်မ့ၢ် girlfriend boyfriend န့ၣ် ဘၣ်ဆၣ်သနာ်က့တၢ်ခံထွဲအီၤဒ်န့ၣ် တကွၢ်ဒိၣ်ဒိၣ်ဘၣ်နီၤ 60 နံၣ်ဒီး 31 နံၣ်နီၤ. ဒီးအဝဲသ့ၣ်ဒီတၢ်အဲၣ်တီခံဂၤအံၤန့ၣ် ဖဲအပူၤကွံာ် 5 နံၣ်အခါန့ၣ် ခီပညီန့ၣ် ဖဲ 2019 န့ၣ် အဝဲသ့ၣ်ဆၢတဲာ်လီၤအသးလၢအဝဲသ့ၣ်ကမၤဒိၣ်မံၤဒိၣ်သၣ်တခါ ခီပညီန့ၣ် ကမၤတုၤလၢမံၤဟူသၣ်ဖျါဒ်န့ၣ်မ့ၢ်နီၤ. ဆၢတဲာ်လီၤသးလၢအဝဲသ့ၣ်ကဟးဆှၣ်ဝဲဒၣ်ဟီၣ်ခိၣ်နီၤ ကလဲၤဝဲဒၣ်ကဟးဝဲဟီၣ်ခိၣ်ဒီဖျၢၣ်လီၤ ဒီးကဟးဝဲဒၣ်စဲးကဲးလီၤဒ်န့ၣ် ကဟးဒၢးဒီးစဲးကဲး ခီပညီန့ၣ် မ့ၢ်ဘၣ်ခီထံဒီးဒၢးဒီးကဘီ ကဒၢးဒီးကဘီမ့ၢ်ဒၢးဒီးစဲးကဲးန့ၣ် ကဟးဆှၣ်ထံကီၢ်တဘ့ၣ်ဘၣ်တဘ့ၣ်မ့ၢ်နီၤ. စးထီၣ်ဝဲဒၣ်အတၢ်လဲၤန့ၣ် ဖဲ 2019 ဒီးတုၤလၢ 2024 လါမးအတီၢ်ပူၤန့ၣ် အဝဲသ့ၣ်ဟးဆှၣ်ဝဲဒၣ်ထံကီၢ်န့ၣ် န့ၢ်ဝဲဒၣ် 66 ဘ့ၣ်ညါတဲဝဲဒၣ် 66 ဘ့ၣ် ဒီးအတၢ်လဲၤကျဲန့ၣ် ယံာ်ဝဲဒၣ် 170,000 kilometer ညါမ့ၢ်နီၤ, အခီပညီန့ၣ် mile ထဲန့ၣ် 170,000 mile အဝဲလဲၤတၢ်တတီၤဘၣ်တတီၤန့ၣ် ယံာ်ထဲန့ၣ်, ဒီးတၢ်လီၢ်ဖဲ နံၤပီဒီးကီၢ် India တချုးတုၤလိာ်သးအဆၢ တဲဒၣ်လၢ ကီၢ် India တကပၤန့ၣ် ကလဲၤဃီၤဆူနံၤပီ ကိးဝဲဒၣ်လၢ India မုၢ်ထီၣ် ကိးဝဲဒၣ် Jawai အကီၢ်စဲၣ်ဖဲန့ၣ် လၢပှၤ tourist သ့ၣ်တဖၣ်လဲၤဟးဝဲမုာ်မး တၢ်လီၢ်ဖဲန့ၣ် တဲဝဲဒၣ်လဲၤဟးဝဲအါဂီၢ်လီၤဖဲန့ၣ်, ဒီးတဲဝဲဒၣ်မ့ၢ်နီၤ အဝဲသ့ၣ်ဒီးတၢ်အဲၣ်သီခံဂၤန့ၣ် လဲၤတုၤဝဲဖဲတၢ်လီၢ်ဖဲန့ၣ်, လဲၤတုၤဝဲဖဲတၢ်လီၢ်ဖဲ Jawai ကျဲမုၢ်ကျဲလၢအဝဲကက့ၤဃီၤဆူနံၤပီတပၤဒီးဒ်န့ၣ်, ဖဲန့ၣ်အခါန့ၣ် အဝဲတၢ်ခံးန့ၣ် အဝဲသ့ၣ်ဒီး အဝဲသ့ၣ်တုၤဖဲပှၢ်ကျါကျါတတီၤ, ဒီးအဝဲသ့ၣ်ပတုာ်အသ့ၣ်တၢ်လဲၤကျဲ စဲးကဲးသဲးဒီး အဝဲသ့ၣ်ဆီလီၤဝဲဒၣ် tent သ့ၣ်တဖၣ်ဒဲသ့ၣ်တဖၣ်မ့ၢ်နီၤ လၢကမံနီၤအိၣ်ဘှံးအိၣ်သါဆၢကတီၢ်, ဘၣ်ဖဲထီလီၤဝဲဝံၤ ဒီးကအိၣ်ဘှံးဆၢကတီၢ်န့ၣ် မုၢ်ခံးလီၤဒီးတဲဒၣ်ဖဲန့ၣ်မ့ၢ်နီၤ, ပှၤဒ်သိးကဲဝဲဒၣ် gangster တထံ ဟဲဝဲဒၣ်ပိာ်ခွါတဖှဲးန့ၣ် ဟဲဝဲနွံဂၤ ဟဲစိာ်ဃုာ်ဝဲဒၣ်ဒီးဒီသ့ၣ်တဖၣ်န့ၣ်လီၤ. တဲဝဲ တုၤဖဲဟဲတုၤန့ၣ်နီၤ အထီၣ်ဝဲဒၣ် Francis ကိာ်ဘိန့ၣ်ဒီးဒီ, ဒီးကၠီဒီဖးထီဒီး တဲဝဲဒၣ်ဟံးန့ၢ်ဝဲဒၣ် စဲးကဲးခိၣ်ဖျီၣ်န့ၣ် တီဝဲဒၣ် Francis အမဲာ်သၣ်မ့ၢ်ဂ့ၤ အမဲမ့ၢ်ဂ့ၤ ထိဝဲယီၢ်တ့ၢ်ဝဲဖဲန့ၣ် နါဒ့ခံတကး အမဲဒီးပိာ်နီၤ တဲဝဲဒၣ် ဒီးမၤဒၢၣ်ဝဲဝံၤလီၤဒ်န့ၣ် တဲဝဲဒၣ် ဖဲန့ၣ်ဝံၤဒီး အဝဲသ့ၣ်နုာ်လီၤမၤတရီတပါဖှိၣ်ဝဲဒၣ် အဝဲ Fernanda လၢအဝဲတၢ်ပိာ်ခွါဝဲန့ၣ် အတၢ်တီမုၢ်အံၤ မၤဝဲဒၣ်ဖဲမဲာ်ညါလိၤလိၤလီၤ. မၤတရီတပါဝဲတဂၤတဝီတဂၤဝီဒ်မး ယံာ်ဝဲဒၣ်တၢ်ဆၢကတီၢ်န့ၣ် 7 နၣ်ရံၣ် sorry 2 နၣ်ရံၣ်, တၢ်ဆၢကတီၢ်ယံာ်ဝဲ 2 နၣ်ရံၣ်ဝံၤဒီး တဲဝဲဒၣ်မ့ၢ်နီၤ အဝဲဒၣ်ဘၣ်ဃးတၢ်ဂ့ၢ်ဝဲအံၤန့ၣ်နီၤ အဝဲသ့ၣ်ညါဝဲဒၣ်လၢ အဝဲသ့ၣ် အဝဲတၢ်ဂ့ၢ်အံၤန့ၣ်နီၤ အဝဲပကတဲလၢ Vanessa အဝဲဟးက့ၤတဲဖျါထီၣ်က့ၤဝဲဒၣ်မ့ၢ်နီၤ, ဒီးလၢတၢ်ကစီၣ်မဲာ်ညါ ဒီးအဝဲသ့ၣ် page လၢပှၤဒီတၢ်ထီၣ်က့ၤအ page န့ၣ်နီၤ ပှၤ follow ဝဲဒၣ် 250,000 ဃၣ်ဃၣ်စ့ၢ်ကီး ဒီးအဝဲတပာ်သဒၢက့ၤဝဲဒၣ်အတၢ်မဲာ်ဆှးဘၣ်, ဒီးအဝဲဟးက့ၤတဲဖျါထီၣ်က့ၤဝဲဒၣ်လၢတၢ်ကစီၣ်မဲာ်ညါပူၤမ့ၢ်ဂ့ၤ, လၢအနီၢ်ကစၢ်ဒၣ်ဝဲအ page အပူၤမ့ၢ်ဂ့ၤ တဲဝဲဒၣ်ဒ်အံၤမ့ၢ်နီၤ, တဲဝဲဒၣ် ပှၤသ့ၣ်တဖၣ်အံၤတမ့ၢ်လၢတမျၢ်တၢ်ဘၣ်မ့ၢ်နီၤ, အဲၣ်ဒိးဟဲမၤတရီတပါတၢ်လိၤလိၤန့ၣ်လီၤ. တဲဝဲဒၣ် တကးဘၣ်အမဲာ်ညါမၤတရီတပါတၢ် ဒီးမၤဒၢၣ်မၤနးတၢ် မၤနးမၤဖှီၣ်တၢ်အံၤန့ၣ် တဲဝဲဒၣ်သးသးဆါဒိၣ်မးလီၤ ပှၤ India ဖိတဖၣ်အံၤမၤသးဒ်အံၤန့ၣ်, လၢတၢ်ဂ့ၢ်ဝဲအံၤ သးတဘၣ်မဲာ်ဆှးလၢတၢ်ဂ့ၢ်ဝဲဘၣ်ဒီး သးဒုးသ့ၣ်ညါပှၤလၢဟီၣ်ခိၣ်ဒီဖျၢၣ် ဒ်သိးကသ့ၣ်ညါဝဲဒၣ်ကီၢ် India အလုၢ်အလၢ်သကဲးပဝးတၢ်မၤသးအံၤန့ၣ်လီၤ. အဃိတၢ်န့ၣ်လီၤ တဲဖျါထီၣ်ဝဲဒၣ်ဖဲန့ၣ်ဝံၤဒီး အဝဲသ့ၣ် ဘၣ်တၢ် အဝဲ interview အဝဲသ့ၣ်စ့ၢ်ကီးလၢကိးဝဲဒၣ်လၢ Spain အတၢ်ကစီၣ်တခါလၢကိးဝဲဒၣ်လၢ Antena 3 နီၤ, အဝဲအ channel ပူၤဖဲန့ၣ်ဒီး ဘၣ်တၢ်သံကွၢ်ဝဲသ့ၣ်လၢ video camera တဲဖျါထီၣ်ဝဲတၢ်ဂ့ၢ်ခဲလၢာ်, ဒီးနကထံၣ်ဘၣ်ဝဲတၢ်ပိာ်မုၣ်ဖဲန့ၣ် အမဲာ်သၣ်န့ၣ် ဘၣ်ဒိဘၣ်ထံးလီၤဝဲမးရီ အမ့မ့ၢ်လၢ အဝၤတဂၤဒ်ဒီးတၢ် 60 ဒီး အဝဲ ပှၤကညီ 60 နီၤ, နသ့ၣ်ညါလီၤပှၤဝဲဖံးဖိ ပှၤ Brazil ဝဲလၢပၢ် 60 ဒီး နကိးဂၤသိးအံၤဒ်ဒီး ပှၤတိၢ်ဒီးထံၣ်ဒ်တၢ် နဒ့ခံဒီးဝ့ၢ် အမဲာ်လီၤမး မ့ၢ်လၢတၢ်ပိာ်မုၣ်တဂၤန့ၣ် ပှၤမၤဒၢၣ်ဝဲနးနီၤ, သနာ်က့ပှၤသ့ၣ်တဖၣ်ဖျါဒိၣ်ဖျါထီလီၤမး တၢ်အဝဲသ့ၣ်အီၤဝဲကီၢ်မုၢ်နုာ်ဖိမးနီၤ, ဒီးဖဲန့ၣ်ဝံၤအလီၢ်ခံန့ၣ် ပသ့ၣ်ညါဝဲဒၣ်လၢအဝဲအပသံးနီၤ, အဝဲသ့ၣ်ဒီးတၢ်အဲၣ်ခံအပသံးန့ၣ် အပသံးတဘိန့ၣ် ပှၤကၠီၤဝဲတၢ်သ့စ့ၢ်ကီး, ဒီးတၢ်ဟံးန့ၢ်ဝဲသ့ၣ်ဆ့နုာ်လီၤလၢအဝဲ ruby, ruby န့ၣ် ဘၣ် India က့နီၤ, အဝဲမ့ၢ် အဝဲ ruby က့န့ၣ် အဝဲ 1 ကလးဘးလၢမ့ၢ်လီၤလၢလၢ pound န့ၣ်မးနီၤ, ကီၢ် England pound န့ၣ် 96 pound ဒ်န့ၣ်မးနီၤ, okay အဝဲ 96 pound မ့မ့ၢ်လၢအမဲရကၤ dollar ကဘၣ်တပီၢ်ခံပီၢ်ဘျဲၣ်ဒ်န့ၣ်, အကီး 10 န့ၣ် ဘၣ်ကဘၣ်ခံပီၢ်သၢပီၢ်ယဲၢ်ပီၢ်ဆူၣ်တၢလီၤမးနီၤ, ပာ်လီၤဖဲန့ၣ် 96 pound မ့ၢ် dollar ကဘၣ်ယဲၢ်ပီၢ်ဆူၣ်တၢဒ်န့ၣ်, ဒီးတဲဝဲဒၣ်နီၤ တဲဖျါထီၣ်ဝဲတၢ်ဂ့ၢ်ဝဲအံၤနီၤ, အဝဲ Fernanda တဲဝဲဒၣ်တၢ်ဂ့ၢ်ဝဲတမ့ၢ်လၢအဝဲသ့ၣ်န့ၣ် ဟဲတမျၢ်တၢ်ဘၣ်, ဟဲမၤတရီတပါတၢ်လိၤလိၤလီၤန့ၣ်လီၤ တဲဝဲ, ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ပှၤလၢမၤတရီတပါတၢ်နွံဂၤအံၤန့ၣ် ကီၢ် India ကိးဒၣ် အဝဲဒၣ် တကၣ်အဝ့ၢ်ဖဲဒမၢၣ် တကၣ်အဝ့ၢ်န့ၣ် ပကီၢ်ခိၣ်လၢအမံၤဝဲဒၣ် စကဝါနီၤ, စကဝါန့ၣ် အဝဲလူၤဖီၣ်ဝဲဒၣ်ပှၤနွံဂၤန့ၣ် ချုးဝဲသၢဂၤလံ. အဝဲပှၤလၢဘၣ်တၢ်ဖီၣ်ချုးသၢဂၤအံၤန့ၣ် အဝဲမ့ၢ်ပှၤကညီအသးနံၣ်လၢ 20 ဒီး 30 ဘၢၣ်စၢၤဒံးလီၤ. အဃိန့ၣ် အိၣ်တ့ၢ်ဒံးလွံၢ်ဂၤန့ၣ်န့ၣ် တၢ်ကလူၤဃုဖီၣ်ဒံးအဝဲသ့ၣ်ဒံး တၢ်ဖီၣ်ချုးဝဲဒၣ်ဖဲလါမး 3 သီ 2024 နံၣ်န့ၣ် ဖီၣ်ချုးသၢဂၤလံန့ၣ်လီၤ. အဃိန့ၣ် ကီၢ် India အကီၢ်ပူၤန့ၣ် ဖဲအပူၤကွံာ်စးသီန့ၣ် ဖဲကီၢ်ဒီတဘ့ၣ်ပူၤ ပှၤစးတပၠးဘၣ်ဃးဝဲဒၣ်လၢ တၢ်မၤတရီတပါအဂ့ၢ်အကျိၤန့ၣ် ဖဲန့ၣ်အဆၢကတီၢ်အခါန့ၣ် အဝဲသ့ၣ်မၤတရီတပါကဒီးဝဲဒၣ်ပှၤထံဂုၤကီၢ်ဂၤဖိခံဂၤအံၤန့ၣ်လီၤ. ကီၢ် India အကီၢ်န့ၣ် အဝဲပကတဲပမ့ၢ်ကွၢ်န့ၣ် လီၤဘၣ်အၢဒိၣ်မးဒီပုၢ်ဒီဝဲၢ်နီၤ, နကွၢ်လၢတၢ်အီၣ်တၢ်အီမ့ၢ်ဂ့ၤ ဘၣ်အၢဘၣ်သီအိၣ်ဒၣ်ဘၣ်အၢဒီး နတရိးဒံး ဒီးအဝဲသ့ၣ်အိၣ်ဒၣ်ဘၣ်အၢဘၣ်သီလီၤ. အဝဲလၢအလဲၤထီၣ်ပှၤလဲၤထီၣ်လဲၤထီတကဲလီၤ, ပှၤ population ဒီးအါမးနီၤ. ဒီးဖဲလၢ 2022 အတီၢ်ပူၤန့ၣ် ကီၢ် India န့ၣ် ဘၣ်ဃးလၢတၢ်မၤတရီတပါအမူး ပဒ့မူးမး ပဒ့မူးမးန့ၣ် အိၣ်ဝဲဒၣ် 310,000 အမူး 310,000 အမူး, အန့ၣ်မးန့ၣ် 2022 လီၤ, 2023 န့ၣ်မ့ၢ်ပာ်ဖှိၣ်ဒီးအမိၢ်နီၤ, အဝဲန့ၣ် အဝဲ တၢ်ဂ့ၢ်တခါအံၤန့ၣ် အိၣ်ဘၣ်ဖးယံာ်လံ, အဝဲသ့ၣ်န့ၣ် လၢညါလံၤလံၤလၢအဝဲသ့ၣ်န့ၣ် အဝဲသ့ၣ်မၤတရီတပါတၢ်န့ၣ် တၢ်မူးဒိၣ်ကတၢၢ်န့ၣ် ကီၢ် India လီၤမ့ၢ်နီၤ, ခဲလၢာ်မ့ၢ်ပှၤလၢမၤတရီတပါပိာ်မုၣ်ပိာ်မၢၤန့ၣ်, အဃိတၢ်န့ၣ် လၢတၢ်ဂ့ၢ်ဝဲလၢပိာ်မုၣ်သ့ၣ်တဖၣ်ခွဲးယာ်အဂီၢ်လၢကီၢ် India န့ၣ် တမ့ၢ်ဝဲဒၣ်တၢ်ဘံၣ်တၢ်ဘၢညီညီသ့ၣ်တဖၣ်ဘၣ်, ဒီးပိာ်မုၣ်သ့ၣ်တဖၣ်န့ၣ် အသးနံၣ်န့ၣ် အ 12 နံၣ် 13 နံၣ်ဘၣ် ဘၣ်ဟးဂီၤက့ၤဝဲလၢပိာ်ခွါန့ၣ် အိၣ်ဝဲဒၣ်ဒ်န့ၣ်ဒီဒူၣ်လီၤမ့ၢ်နီၤ, ဒီးအဝဲကတဲမးန့ၣ် တၢ်လီၢ်လၢကီၢ် India န့ၣ် အဝဲဒၣ် အာဏာပိုင်အဖွဲ့ န့ၣ် အိၣ်ဒံး ခီပညီန့ၣ် တၢ်လၢ အာဏာပိုင် န့ၣ် အသုကသ့ၣ်ညါလၢအပူၤကွံာ်န့ၣ် အဝဲဒၣ် အဝဲကီၤလၤကလဲၤဖးလဲၤပၢဘၣ်ကီၢ်ပယီၤမ့ၢ်နီၤ, ခီပညီန့ၣ် အဝဲန ပှၤဟဲဃ့လိတၢ်လၢအဝဲသ့ၣ်အိၣ် ဒီးအဝဲသ့ၣ်န့ၣ် ကဲဝဲဒၣ်ပှၤလၢ ဒ်သိး ခီပညီ နဟဲပီၣ်လီၤတၢ်လၢအအိၣ်မ့ၢ်နီၤ, နဟဲပီၣ်လီၤန့ၣ် ကျိန့ၣ်ကဲ နဟဲယံာ်ထီၣ်မ့ၢ်တန့ၢ် လၢခံလဲၤသ့နဟံၣ်နဃီ လဲၤသ့နဖိနလံၤအၢန့ၣ် ပၣ်န့ၣ်အိၣ်ဒံးလီၤ. ကီၢ် India န့ၣ် အလုၢ်အလၢ်သကဲးပဝးခါန့ၣ် တုၤလၢခဲအံၤအိၣ်ဒံးအဃိန့ၣ် လၢပိာ်မုၣ်သးစၢ်သ့ၣ်တဖၣ်အဂီၢ်န့ၣ် တမ့ၢ်တၢ်လၢ ဘံၣ်အဘၢတၢ်ဘံၣ်တၢ်ဘၢတအိၣ်ဘၣ်, ဒီးတကးဘၣ်အမဲာ်ညါန့ၣ် ကဲထီၣ်သးလၢတၢ်ဂ့ၢ်လၢပှၤဒီတၢ်အဲၣ်တီခံဂၤအံၤ လၢမ့ၢ်ဝဲဒၣ် ပှၤလၢကဟးစၢ်ဝဲဟီၣ်ခိၣ်ဒီတၢ်အဲၣ်တီလၢ လၢတၢ်အဲၣ်တီခါမံၤလၢ Fancy ဒီးတၢ်ပိာ်မုၣ်မံၤလၢ Fernanda နီၤ တခံဂၤအံၤန့ၣ် အတၢ်ဂ့ၢ်လၢကဲထီၣ်သးဖဲလါမး 1 သီအံၤ 2024 အံၤ အဝဲအဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. အဃိတၢ်န့ၣ် တဘျီတခီၣ်ပဝဲလၢပအိၣ်လၢကီၢ်မုၢ်နုာ်လီၤဆီဒၣ်တၢ်မ့ၢ်နီၤ, ပအိၣ်လၢကီၢ်မုၢ်နုာ်မ့ၢ်ဂ့ၤနီၤ ပတဘျီတခီၣ်န့ၣ် ပဆိကမိၣ်နီၤ ပကျိၣ်ပစ့မ့ၢ်အိၣ်ဒီး ပဘၣ်သးဟးမ့ၢ်ယံာ်မ့ၢ်ဧါ, သနာ်က့န့ၣ် ပှၤကိးဂၤဒဲး အတၢ်မုၢ်လၢ်တၢ်မံမီၢ်န့ၣ် မ့ၢ်ဒၣ်တၢ်ဝဲလီၤမ့ၢ်နီၤ, တၢ်လီၢ်တပှဲၤဒီး ပှၤဘၣ်သးအိၣ်ကသုၣ်ကသီဝဲမ့ၢ်နီၤ, ဘၣ်သးဟးလိာ်ကွဲ tourist ကန့ၣ်မ့ၢ်ယံာ်, သနာ်က့န့ၣ် တဘျီတခီၣ်လၢပတၢ်လဲၤတၢ်က့ၤန့ၣ်နီၤ ပပှၤကလုာ်ပဆၢလၢ အါဂၤန့ၣ် ပှဲၤဒီးတၢ်ပူၤဖျဲးဒီးပလဲၤတၢ်လၢထူလၢယွၤဒီးက့ဒီးပှၤ ဒ်န့ၣ်မ့ၢ်နီၤ, အဝဲတၢ်ကပီၤပတဘၣ်ကြီဘၣ်, ဘၣ်ဆၣ်သနာ်က့ဒီး တၢ်လၢကဟဲကဲထီၣ်သးဒီးပှၤန့ၣ် မ့ၢ်တၢ်ပလီၢ်မ့ၢ်နီၤ, တၢ်လၢကဲထီၣ်ဒိၣ်သးမ့ၢ်နီၤ, အဃိတၢ်န့ၣ် အဝဲသ့ၣ်တၢ်မုၢ်လၢ် သနာ်က့ပှၤသ့ၣ်တဖၣ်အီၤဒ်န့ၣ် အဝဲပှၤခံဂၤဒ်န့ၣ် အဝဲတၢ်တီၤဒ်လၢ ခးရှၢဝဲဒၣ်ဟီၣ်ခိၣ်နီၤ, အါတက့ၢ်အီၤဒ်အဝဲသ့ၣ်န့ၣ် ယဆိကမိၣ် တတူၢ်ဆူၣ်ထီၣ်ဘၣ် ပှၤသ့ၣ်တဖၣ်အါတက့ၢ်န့ၣ် ပှၤကီၢ်မုၢ်နုာ်ဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် တၢ်လၢကြၢးမဲာ်ဆှးန့ၣ်မဲာ်ဆှးလီၤ, တၢ်လၢတကြၢးမဲာ်ဆှးဘၣ်န့ၣ် အဝဲသ့ၣ်ပာ်ဖျါဒူဒူလီၤ. အဃိန့ၣ် အတၢ်ရဲၣ်တၢ်ကျဲၤဝဲတၢ်ဂ့ၢ်မ့ၢ်ဝံၤဒီး အဝဲသ့ၣ်ကဆဲးလဲၤဒီးတၢ်မၤ ကတမၤဒီး ပကကွၢ် ပကထံၣ်အီၤဆၢန့ၣ် အိၣ်လီၤဒီပုၢ်ဒီဝဲၢ်နီၤ, သုဆီၣ်လီၤဝဲ အဝဲပကတဲ Fernanda ဒီး အဝဲ French အဝဲဒၣ်ကိးဒၣ်လၢ Fancy ခံဂၤန့ၣ် အဆၢန့ၣ်အိၣ်လီၤ ဟးဒၢးစဲးကဲးလဲၤဝဲထံကီၢ်ဒီဒူၣ်တဘ့ၣ်တဘ့ၣ်တဘ့ၣ် အသ့ၣ်စဲးကဲး အဝဲဒၣ်အဖးထီန့ၣ်မ့ၢ်နီၤ ဟးဒၢးဝဲခံဂၤန့ၣ် တၢ်ဂ့ၢ်ခါန့ၣ်မ့ၢ်နီၤ, သနာ်က့ယတဲတၢ်ကစီၣ်ဝဲမ့ၢ်တလၢတပှဲၤဘၣ်ဒီး ဃ့ကညးဝဲဒီပုၢ်ဒီဝဲၢ်လၢ အဖးတၢ်ဂ့ၢ်သ့ၣ်တဖၣ်လၢကနၢ်ပၢၢ်အါန့ၢ်ယၤဒီး အဝဲန့ၣ် ယဃ့ကညးစ့ၢ်ကီး သနာ်က့လၢယနၢ်ပၢၢ်အသိးဒီး ယတဲပၠးက့ၤဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, အဝဲတၢ်ဂ့ၢ်တၢ်ကျိၤလၢထံလီၢ်ကီၢ်ပူၤတပၤ တၢ်အိၣ်သးမ့ၢ်လီၤတိၢ်လီၤဆီဒီး ကစဲးပာ်ဖျါန့ၢ်က့ၤ ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီး သုကဖံးကမၤသုမ့ၢ်တၢ်ဆိၣ်ဂ့ၤသုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤနီၤ.